န့ၣ်လၢ တဟါညါအံၤ ထံၣ်လိာ်သးဒီးဖိဒီးလံၤ, အဝဲဒၣ်ဒီးပကတဲက့ၤဝဲဒၣ်ဖိလံၤဘၣ်မိၢ်သ့ၣ်ညါသး တၢ်လၢပျၢၤ, ပကစးတၢ်လၢပျၢၤလီၤ. ဒ်သိးဖိလံၤကနၢ်ဟူထွဲပိာ်ထွဲဝဲဒၣ်ဒီး ကသူၣ်မုာ်သးမုာ်ဝဲဒၣ်ဒီး ပကစးဒၣ်တၢ်လၢပျၢၤလီၤနီၤ. တဟါညါအံၤ အဝဲန့ၣ် ပကတဲက့ၤပဖိပလံၤဒီး တနီၤနီၤလၢနၢ်ဟူဘၣ်ဒီး ကအိၣ်တနီၤ, တနီၤနီၤလၢတနၢ်ဟူဘၣ်ဒံးဘၣ်ဒီး ကအိၣ်တနီၤ. တၢ်ဝဲန့ၣ် ပကစးဒၣ်တၢ်လၢပျၢၤတဟါညါအံၤဒီး အဝဲဖိလံၤကကနၣ်ဝဲဒၣ်မးနီၤ. တၢ်ဝဲန့ၣ် ပကစးဒၣ်တၢ်လၢပျၢၤ ယဲဒၣ်န့ၣ်ဒီး မ့ၢ်ဒၣ်ယတဲတၢ်လၢပျၢၤဒီး ပှၤကိးဝဲယမံၤလၢဖူသူပိာ်လီၤနီၤ. ကိးပျးလီၤမံၤဝံၤလံ, တၢ်လၢပကဲပှၤကညီဒီး ဘၣ်အိၣ်ဒီးမံၤဒီးသၣ်, ဖိလံၤမ့ၢ်နၢ်ဟူတၢ်လၢပျၢၤဒီး ပှၤတဲလၢတၢ်လၢပျၢၤဒီး မ့ၢ်အမံၤယါလဲၣ်. တနီၤနီၤဒီးဖိလံၤဒီးဘၣ်သးသ့ၣ်ညါအမံၤအသၣ်က့ၤ. တၢ်ဝဲန့ၣ် ယၤန့ၣ် ယမံၤလၢ ဖူသူပိာ်နီၤ. တၢ်ဝဲန့ၣ် ဖူသူပိာ်ကစးတၢ်လၢပျၢၤလီၤနီၤ. တၢ်လၢပျၢၤနာ်က့ဒီး ပကိးဒီးအမံၤအသၣ် တၢ်လၢပျၢၤန့ၣ်နီၤ, အဝဲတၢ်လၢပျၢၤန့ၣ် အမံၤလၢ ပၢ်ဆံးနီၢ်နဲဖိတသီနီၤ. အဝဲ တဟါညါပကဒိကနၣ်ဖိလံၤကနၣ်ဘၣ်သးတၢ်လၢပျၢၤ ပၢ်ဆံးနီၢ်နဲဖိတသီအဂ့ၢ်အကျိၤဒ်လဲၣ်ဒီး တဟါညါဒီးပကကနၣ်ဘၣ်လီၤနီၤ. တၢ်ဝဲန့ၣ် ဒိကနၣ်ဘၣ်လၢကိးဂၤဒဲး အိၣ်လၢယံၤအိၣ်လၢအဘူး တနီၤနီၤဒီးဖိလံၤအိၣ်လၢကီၢ်ချၢအိၣ်ယ့ လၢကီၢ်ပူၤအိၣ်ယ့နီၤ. အိၣ်လၢယံၤအိၣ်လၢအဘူးဒီး ဒိကနၣ်သကိးစၢၤ တၢ်လၢပျၢၤနာ်က့ဒီး တၢ်ဂ့ၤဒီးတၢ်အၢနီၤ. တၢ်လၢဒူလီၤခိၣ်အိၣ်တၢ်ဂ့ၤဒီးတၢ်အၢလီၤ. ပှၤလၢပျၢၤနာ်က့ အဘၣ်လဲလဲတမ့ၢ်ဘၣ်, အအိၣ်ဒီးအဂ့ၤအိၣ်ယ့ အအၢအိၣ်ယ့နီၤ. တၢ်ဝဲန့ၣ် ပကဒိကနၣ်တဟါညါဒီး ပကအီၣ်နီၤပဲာ်ဖး မ့ၢ်အဂ့ၢ်အကျိၤဒ်လဲၣ်နီၤ. တၢ်ဝဲန့ၣ် ပကစးတၢ်လၢပျၢၤလီၤနီၤ. ပၢ်ဆံးနီၢ်နဲဖိတသီ တၢ်လၢပျၢၤန့ၣ်အမံၤ အခါအံၤပကကစးလီၤနီၤ. အဝဲဒၣ် တၢ်လၢပၢ်ဆံးနီၢ်နဲဖိတသီန့ၣ်နီၤ အိၣ်ဝဲဒီဖိပၢ်ခံဂၤလီၤ. အဝဲဒၣ်အပၢ်န့ၣ်နီၤ တဲဝဲဒၣ်အကဒ့ၣ် 80 နီၤ. တၢ်လၢပျၢၤန့ၣ် ပှၤကညီတဂၤမ့ၢ်အိၣ်က့လၢကဒ့ၣ် 80 ဘျီန့ၣ် ပှၤကညီလၢသ့ၣ်ခိၣ်ဝၣ်ဘိလၢအဒိၣ်ကတၢၢ်လီၤနီၤ. ဝ့ၢ်တဖျၢၣ်ပူၤန့ၣ် အိၣ်ရီတဂၤတခံဂၤညါလီၤ. တဝီဘၣ်ဖျၢၣ်ဖျၢၣ်န့ၣ် တအိၣ်ဘၣ်ညါမး. တၢ်လၢကဒ့ၣ် 80 ပမ့ၢ်တဲလၢပှၤကညီန့ၣ်နီၤ အဝဲဒၣ်အကဘီ 80 နီၤ. ပမ့ၢ်တဲလၢ ပယီၤန့ၣ် ကဒ့ၣ် 80 တထ့နီၤ. ပမ့ၢ်တဲလၢပှၤကညီန့ၣ် အကျိၣ်အစ့န့ၣ် အိၣ်ဝဲဒၣ်အကဘီ 80. ဒီးန့ၣ် ပှၤကညီလၢဒိၣ်ကျိၣ်ဒိၣ်စ့ ပှၤကညီလၢသ့ၣ်ခိၣ်အဒိၣ်ကတၢၢ်တဂၤလီၤ. အိၣ်ဝဲဒၣ်ဒီဖိပၢ်ခံဂၤန့ၣ် အမိၢ်အဖိခွါန့ၣ်ဒီး အမိၢ်ကွံာ်တီၢ်ဒီးအပၢ်ဒီး အပၢ်ဒီးအိၣ်တီၢ်လီၤတဲာ်ဒီးအပၢ်န့ၣ် အဝဲဒၣ်အပၢ်န့ၣ်ဒီး ဆါသးဝဲဒၣ်ကဒ့ၣ် 80 အီၣ်ဂုာ်အဖိမံၤအီၤဒီး မ့ၤထံလီၤ. ညၣ်အုၣ်ထံအီၤတပၣ် မူၤဂ့ၤတူၢ်အီၤတပၣ်ဘၣ်. တၢ်အဖိအီၤဒီးတသ့ၣ်ညါ ပှၤဖဲအပၢ်ဒုးအီၣ်ဒီးအီၣ်ဝဲန့ၣ် မုၢ်ဆ့ၣ်ဆ့ၣ်ဒီးမ့ၤထံ မုၢ်ဟါဟါဒီးမ့ၤထံ တုၤလၢတနံၣ်ဘၣ်တနံၣ် တနံၣ်ဘၣ်တနံၣ်လီၤဒီး အဖိန့ၣ်ဒိၣ်လီၤဒီး ဟးလိာ်ကွဲတမူကျါတကိးကျါ မုၢ်ဂၤဖါတံၢ်ဒီးကွၢ်ဒီးသးကညီၤယ့နီၤ. သးကညီၤလီၤဒီး ပှၤကအီၣ်မ့ၤကအီထံလီၤဒီး အီၣ်ဘၣ်ဒ့ၣ်ဖိညၣ်ဖိယ့ အီၣ်ဘၣ်မူၤဂ့ၤတူၢ်ယ့ ဘျီဒုဒီး အီၣ်ဘၣ်ဘျီဒီး မ့ၢ်ဟဲက့ၤလၢဟံၣ်ဒီး ပၢ်ဒုးအီၣ်မ့ၤထံ မ့ၢ်ဟးလၢတမူကျါတကိးကျါလီၤဒီး ဝဲအီၣ်ဘၣ်မူၤဂ့ၤတူၢ် ညၣ်အုၣ်ထံ တၢ်ဒိးတၢ်လၣ် ဒ့ၣ်ဖိညၣ်ဖိ ဘျီဒုဒီး အနံၤအါအသီအါ နံၣ်နံၣ်ကၠီလါလါကၠီဘျီဒု အိၣ်ဒၣ်တဝီဖျၢၣ်န့ၣ် တဲဘူးဒီးဝ့ၢ်တဝ့ၢ်ယ့ ဝ့ၢ်တဝ့ၢ်န့ၣ် ကိးဝဲဒၣ်လၢသးဝိၣ်ထံဝ့ၢ် သးဝိၣ်ထံဝ့ၢ်န့ၣ် ဝ့ၢ်ဒိၣ်ဝ့ၢ်ထီလီၤ အိၣ်ဒီးဘူးဒီးအတဝီယ့လီၤ. ပှၤနၢ်ဟူဝဲဒၣ်လၢသးဝိၣ်ထံဝ့ၢ်န့ၣ် ကစၢ်ယွၤ အိၣ်ဝဲဒၣ်ဟဲပှ့ၤထီၣ်ဝဲဒၣ် စ့တဂိၤဖၠၣ် အဝဲတၢ်လၢပှၤနၢ်ဟူဝဲဒၣ်စ့တဂိၤဖၠၣ်လီၤဒီး ကစၢ်ယွၤဟဲအိၣ်ဝဲဖဲစ့တဂိၤဖၠၣ်ပူၤန့ၣ် ဝဲမုၢ်ဂၤဖါတံၢ်ဝဲ ပှၤအိၣ်ဒီးဘူးအဒူတဝီယိၣ်ဒီး လဲၤမၤဘူၣ်လဲၤမၤဘါ ပှၤလဲၤမးန့ၣ် တဂၤလဲၤကၠီၤဒီးခုတခၢၣ် တနီၤနီၤချီၣ် တနီၤနီၤတပၢလီၢ်ကီတနီၤ ပှၤလဲၤတုၤလၢဖၠၣ်လီၤဒီး ပှၤကွဲးလီၤဒီးအမံၤအသၣ်န့ၣ် မ့မ့ၢ်ကၠီၤသူဒီး ခုတခၢၣ်အဖျၢၣ် 10 မ့မ့ၢ်ကၠီၤဝါဒီး ခုတခၢၣ်ချီၣ်မံဒါအဘ့ၣ် 10 တဂၤလၢမံၤတဂၤလၢသၣ်ဒီး အဝဲဒၣ်ပှၤကွဲးနီၣ်လီၤဝဲန့ၣ် လၢ အဝဲအါဒ့နၣ် ပိာ်ပကၣ်အဖိခွါမၢ်တၢ်ကိၢ်တလံၤန့ၣ် အဝဲလဲၤပျးတမူခံတကိးခံ လဲၤပျးမုၢ်ဂၤဖါတံၢ်ခံလီၤဒီး တနံၤဘၣ်တနံၤ တနံၤဘၣ်တနံၤ အဝဲမၤသးဝဲန့ၣ်ဒီး အဝဲလိၣ်ဘီဘိလီၤဖဲ 12 နံၣ် 13 နံၣ်န့ၣ် အဝဲလဲၤလၢ မၤဘူၣ်ဝဲဘျီဒီး ကစၢ်ယွၤဟီသရၣ်လီၤဒီး နၢ်ဟူဘၣ်ဝဲလၢအံၤလၢဘၣ်ဘျီဒီး အသးန့ၣ် အိၣ်ထီၣ်လၢတၢ်ဘူၣ်တၢ်ဘါ ဆိကမိၣ်ဝဲဒၣ်ဒီး ဟဲပၠးမုၢ်ဂၤဖါတံၢ်ခံဒီး မံၤသၣ်အိၣ် ပှၤဝဲဒၣ်လၢခုတခၢၣ်လိၤ ချီၣ်မံဒါလိၤ တပၢၤလိၤ, ယၤတဂၤဒီး ယပၢ်ခံဂၤဒီး ပမံၤပသၣ်တအိၣ်နီတမံၤ. ယက့ၤတဲပၠးယပၢ်ဒ် မ့ၢ်မၤဘူၣ်ဒီးယပၢ်ခံဂၤဒီး ခုတခၢၣ်ခံဖျၢၣ်ဒီး ယပၢ်တဂၤဒီးအမံၤတဖျၢၣ် ယၤတဂၤဒီးအမံၤတဖျၢၣ်, ယက့ၤတဲပၠးယပၢ်ဒ်, မ့ၢ် ယပၢ်မ့ၢ်ဟဲဒီး ပကန့ၢ်ဝဲတၢ်ဘူၣ်တၢ်ဘါကျါဒီး ပမံၤပသၣ်ကအိၣ်ဝဲက့ၤ, က့ၤတဲပၠးအပၢ်န့ၣ်, တဲအပၢ်ဧၢ, ဘၣ်လီၤဖိခွါ, တမ့ၢ်ဘၣ် တဲဝဲဒၣ်လၢသးအိၣ်ထံဝ့ၢ်န့ၣ် ကစၢ်ယွၤဟဲအိၣ်ဝဲဒၣ်စ့ၢ်တဝီပျၢ်န့ၣ် တဲမုၢ်ဂၤဖါတံၢ်လဲၤမၤဘူၣ်မၤဘါအါမး, ဝဲဒၣ်ဒီး ပခံဂၤဒီး ပဒီဖိပၢ်ခံဂၤ ပတလဲၤမၤဘူၣ်အါနီတဘျီဘၣ်, ပကလဲၤမၤဘူၣ်အသးနၢ်အီၤတဘျီယံၤမး. ဖိခွါဧၢ, ဖိခွါဧၢ, တၢ်လၢတၢ်ဘူၣ်တၢ်ဘါန့ၣ် တၢ်ဘူၣ်န့ၣ် နမၤဘူၣ်န့ၣ်လၢာ်ဘူၣ်လီၤ. အခါန့ၣ်ပၢ်န့ၣ် အိၣ်ဝဲနာ်က့ အကတ့ၢ် 80 နာ်က့န့ၣ် ပၢ်အီၣ်ဝံၤနၤန့ၣ်မ့ၢ်ထံၣ်လီၤ, တမ့ၢ်လၢပၢ်အီၣ် ပၢ်ဂီၢ်တမ့ၢ်ဘၣ်, ပၢ်ပာ်န့ၢ်နၤလၢနဂီၢ်လီၤ. တၢ်လၢတၢ်ဘူၣ်န့ၣ် နမၤဘူၣ်မ့ၢ်ကဲန့ၣ်လၢာ်ဘူၣ်လီၤ. တၢ်န့ၣ်တမ့ၢ်လၢ ယပာ်န့ၢ်လၢယကစၢ်ဂီၢ်မ့ၢ် ယပာ်လၢနဂီၢ်လီၤ. ပှၤဝဲကနၣ်ဝဲဒၣ်ဒီး ကွၢ်လၢပှၤမိၢ်ပၢ်ဒီးလဲၤဒီး ဘၣ်သးမၤဘူၣ်မၤဘါဒ်သိးပှၤမိၢ်ပၢ်မၤဘူၣ်ယံၤ, ယပၢ်တဂၤဒီး ယဟဲက့ၤတဲအီၤ ယဘျီဒီးတဲဘျီဘျီ မ့မ့ၢ်ဒ်သိးလၢပဖိပလံၤအဆၢကတီၢ်ခါဒုဒီး ကတဲဆၢပှၤလၢတဘၣ်ဘၣ်တကျိၤဘၣ်ဒုကအိၣ်ဒီးနီၤ, တၢ်ပှၤလၢပျၢၤမ့ၢ်ဒီး ဝဲထံသူၣ်ထံသးဘျီဒီး အဝဲတတဲအပၢ်တနီတမံၤဘၣ်. အပၢ်တဲအီၤနၤအံၤ ဝၣ်ဘီၣ်န့ၣ် ထီန့ၢ်ဝၣ်ပှၢ်ဒံး, အ့ၣ်ကိၣ်လိၣ်န့ၣ်သိၣ်လီၤဒၣ်ခံပူၤ, တၢ်လၢတၢ်ဘူၣ်န့ၣ် နမၤဘူၣ်န့ၣ်လၢာ်ဘူၣ်လီၤ. မ့ၢ်ယဲန့ၣ်ဒီး တတဲနီတမံၤလၢၤယံၤဘၣ်, ဝဲအိၣ်လီၤမၢ်ဝဲယဲန့ၣ်, အပၢ်တဲနာ်က့ ဝဲတပာ်သူၣ်ပာ်သး တသးထီၣ်အပၢ်ယံၤဘၣ်. အပၢ်ဒီးမုၢ်မ့ၢ်က့ဒီးအီၣ်ဂၢၢ်မ့ၤထံ, မုၢ်ဟါဒီးအီၣ်ဂၢၢ်မ့ၤထံ, မ့ၢ်ဟးလၢတမူတကိးဟံၣ်ဒီး ပှၤကိးဒုအီၣ်ဒီး ပှၤအီၣ်ဘၣ်ဒ့ၣ်ဖိညၣ်ဖိန့ၣ်, အိၣ်ဝဲဒၣ်တနံၤဘၣ်တနံၤဘျီဒီး ဝဲလဲၤဝဲဒၣ်ဘျီဒီး အနံၤအါအသီအါလီၤ တၢ်ဆိးက့အီၣ်, တၢ်ညၣ်ဂိၢ်, ခိၣ်သးဃံဆါ, တၢ်ညၣ်ဂိၢ်ထီၣ်လံတထံၣ်န့ၣ်, အပၢ်ဒုးတကနၣ်ဃုာ်ဘၣ်, ကိးဝဲအပၢ်န့ၣ် တဲအပၢ်ဧၢ တၢ်ညၣ်ဂိၢ်ထီၣ်ယၤ ယမၤတပ့ၢ်လၢၤဘၣ်, လဲၤကိးန့ၢ်သရၣ်ထံၣ်မးပၢ်. အပၢ်ဒုးဆိကမိၣ်လီၤ တၢ်လၢသရၣ်ဒုး နမ့ၢ်ကလဲၤကိးဒုးကဘၣ်တ့ၢ်လီၤပှဲၤတ့ၢ်လီၤလါ, ကလၢာ်ကျိၣ်လၢာ်စ့လီၤ. မ့ၢ်လဲၤကိးလၢတသံၣ်သရၣ်ဒီး ကဆဲးတသံၣ်ဆဲးတပၣ်ဒီး ကဘၣ်ဖံးဒုကျိၣ်ဖံးဒုစ့လီၤ. ယၤဒုး ယကျိၣ်ယစ့ဒုးအိၣ်ကတ့ၢ် 80 လီၤ. ယတမၤလၢာ်ကျိၣ်မၤလၢာ်စ့ဘၣ်. အပၢ်စံၣ်လီၤဒဲးန့ၣ် ဆံဖိကွ့လၢ်နီၢ်နၢသံလၢ်တပှ့ၤမုၢ်ဟဲက့ၤခွဲလီၤဝဲ, ဒ့ၣ်ဒိးလီၤဒီးဒုးအီလီၤအဖိခွါန့ၣ်, အဖိခွါဒီးတၢ်ဆါနၤလံလီၤ တပှ့ၤမုၢ်အံသၣ်ခိဒီး နီၢ်နၢသံလၢ်ဆံဖိကွ့လၢ်ဒီး မၤတနၢၤလၢၤအီနာ်က့ဒီး မုၢ်ဆ့ၣ်ထီၣ်တဂီၤဒီးနးထီၣ်ဒီးတစဲး, တနံၤဒီးနးထီၣ်တစဲး ကွၢ်အဖိခွါဒီး တပ့ၢ်လၢၤဘၣ် ယဖိခွါ, ကသံန့ၢ်ယၤလီၤ. မ့ၢ်သံန့ၢ်ယၤလၢဟံၣ်ပူၤဒီး တမူတကိးဒီးကဟဲထီၣ်လၢဟံၣ်ပူၤဒီး ကထံၣ်ယကျိၣ်ယစ့ယိဒီး ပှၤကဟဲတမျၢ်ယၤ ပှၤကဟဲဟုၣ်ယကျိၣ်ယစ့လီၤ. ဒ်သိးပှၤတဟဲထီၣ်လၢယဟံၣ်ပူၤဒီး ယဖိခွါဒီး ယကကၠီၤလီၤလၢတၢ်ပျီပူၤ, မ့ၢ်သံနာ်က့ဒီး တမူတကိးမ့ၢ်ဟဲဒီး ဒ်သိးတဟဲထီၣ်လၢဒိၣ်ဘၣ်. အဝဲပ့းတံၢ်ဂၤကြဲးလီၤ ကၠီၤလီၤအဖိခွါလၢဒိၣ်ကိး, အဝဲကၠီၤလီၤ ပ့းတံၢ်ကြဲးလီၤ အကျိၣ်အစ့န့ၣ် အိၣ်လၢဒိၣ်ကိးန့ၣ် အဖိခွါကၠီၤလီၤတၢ်ပျီန့ၣ် ကၠီၤတၢ်ပျီဘျီဒီး လၢမုၢ်ဆ့ၣ်အီၤလီၤ ကစၢ်ယွၤအိၣ်ဝဲလၢအဖၠၣ်န့ၣ် ဂဲၤထၢၣ်ထီၣ်ပျၢ်မ့ၢ်ဝံၤလီၤ ကွၢ်ကၠိလီၤဝဲဝးဝးဝး, ထံၣ်လီၤလၢမၤတၢ်ကိၢ်တလံၤ, တနံၤညါဒီး ဘၣ်လဲၤပြဲးကူၣ်မး, ဝဲတၢ်သံဒီးဘူးထီၣ်ဒီးဝဲလံ တလဲၤပြဲးကူၣ်ဘၣ်ဒီး တသ့ဘၣ် ဖိသၣ်တဂၤ အတၢ်ဘူၣ်တၢ်ဘါ ဟဲထီၣ်လၢကၠီလၢဖၠၣ် ဟဲထီၣ်မၤဘူၣ်မၤဘါဘၣ် ဟဲထီၣ်ပၠးဝဲခံ, ဒ်သိးဒီး မ့ၢ်သံနာ်က့ဒီး ကလဲၤဘၣ်လၢအဂ့ၤလၢအဝါဒီး ကလဲၤလီၤပြဲးကူၣ်လီၤ. တၢ်ဝဲလဲၤမၤဘူၣ်မၤဘါဒီး သ့ၣ်ညါလီၤသးဒီး ကစၢ်ယွၤ ကစၢ်ယွၤသ့ၣ်ညါဘျီဒီး ကစၢ်ယွၤန့ၣ် ကၠီၤထီၣ်တပ့ၤလီၤ ကစၢ်ယွၤဟဲလီၤ, ဟဲလီၤလီၤဒီး ထံၣ်ဒီးကစၢ်ယွၤလီၤဒီး ကွၢ်တၢ်သ့ၣ်ညါဝဲတၢ်လဲၤထီၣ်မၤဘူၣ်မၤဘါ လဲၤထီၣ်ပၠးပှၤခံ ဝဲအိၣ်လၢမံနီၤဒီး ဒဲဘံၣ်အီၤစုလီၤဘၣ်ဝဲလၢကစၢ်ယွၤန့ၣ်, ကစၢ်ယွၤတဲအီၤ ဖိခွါမၤတၢ်ကိၢ်တလံၤဧၢ, အခါယပၢ်ကတဲနၤ, တိၢ်နီၣ်န့ၢ်အီၤ, အဝဲပာ်လၢနသူၣ်ကံၢ်ပူၤသးကံၢ်ပူၤန့ၣ် တဲဝဲဒၣ်, အဝဲဒၣ် Buddhaṃ saraṇaṃ gacchāmi, Dhammaṃ saraṇaṃ gacchāmi, Saṅghaṃ saraṇaṃ gacchāmi, အဝဲတၢ်ကတိၤသၢဖျၢၣ်န့ၣ် တိၢ်နီၣ်န့ၢ်အီၤ ပာ်လၢနသးကံၢ်ပူၤန့ၣ် ယိးထီၣ်လၢနထးခိၣ်န့ၣ်, ဒီးအဝဲမၤဝဲန့ၣ် အဝဲဘါလီၤကစၢ်ယွၤတဲအီၤယါဝဲလီၤဒီး ကစၢ်ယွၤလဲၤတလၢန့ၣ် အဝဲမၤဒၣ် Buddhaṃ saraṇaṃ gacchāmi တၢ်လၢကစၢ်ယွၤန့ၣ် ယဒိးသန့ၤလီၤသးလံ, Dhammaṃ saraṇaṃ gacchāmi ကစၢ်ယွၤတၢ်သိၣ်တၢ်သီန့ၣ် ယဟံးန့ၢ် ယဒိးသန့ၤသးလံ, Saṅghaṃ saraṇaṃ gacchāmi အဝဲသီကမျၢၢ် ယဒိးသန့ၤလီၤသးလံ, အဝဲမၤဝဲဒၣ် Buddhaṃ saraṇaṃ gacchāmi, Dhammaṃ saraṇaṃ gacchāmi အဝဲမၤဝဲယိးဝဲဒ်သိး အဝဲပှၤမၤထါန့ၣ် အဝဲယိးဝဲလၢအသးကံၢ်ပူၤ အဝဲယိးဝဲလီၤန့ၣ် အသးန့ၣ် လဲၤတယၢၢ်တယၢၢ်ဒ်သိးပှၤနၢ်ကုကလီၤဒ်သိးပှၤကမံမးသးန့ၣ်, အတၢ်ဆါန့ၣ်တူၢ်ဝဲကိးဝဲဒၣ်န့ၣ် အတၢ်ဘၣ်အီၤဘီတလီၢ်လီၤ ဒ်သိးဝဲဒၣ်ဒ်သိးပှၤနၢ်ကုကလီၤဒ်သိးပှၤကမံမးသး, လဲၤဝဲတယၢၢ်တယၢၢ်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 လီၤ အဝဲသးပ့ၤနီၣ်သးလီၤ အဝဲသံ, သံဘျီဒီး အဝဲက့ၤထီၣ်လၢနၤကွၢ်န့ၣ် မုၢ်ဂၤဖါတံၢ်ဘူးဟံၣ်ဘူးဃီဆိဘိသ့လဲၣ် ဖိဒိၣ်မါတၢ်ကူၣ်တလံၤတအိၣ် ဘၣ်လဲၤဟံးစၢၤဖီၣ်စၢၤယၤ လဲၤမၤစၢၤယၤ, ပှၤဟဲဝဲန့ၣ် ပှၤလဲၤဘူးဟံၣ်ဘူးဃီဖဲန့ၣ်ဒီး ပှၤဒူသဝီတဝီဘူးလိာ်သးဒီး ပှၤဟဲဟံးစၢၤဖီၣ်စၢၤ ပှၤမၤစၢၤ, ပှၤလဲၤမၤဂ့ၤမၤဝါလၢပှၤသွီၣ်ခိၣ်ယၤ, ဖိဒိၣ်တဂၤဒီး တအိၣ်လၢၤဘၣ်ဒီး ပှၤလဲၤမၤဂ့ၤမၤဘါလီၤ ပှၤလဲၤမၤဂ့ၤမၤဝါလၢပှၤသွီၣ်ခိၣ်လီၤ ပှၤဟးက့ၤဝဲန့ၣ်, ပှၤဒၣ်ဒီးပှၤဟးက့ၤ ပှၤတဲတကွၢ်တကၠိၢ်တလီၢ်ဒီး ပှၤက့ၤဝဲလၢပှၤဟံၣ်ပှၤဃီ, ဝဲ အဒ့နၢ်ပိၢ်ပကၢ်တသ့ဖုပှၢ်ဒိၣ်အိၣ်တီၢ်တဂၤန့ၣ်, တသ့တၢ်ဖိခွါသံလံဒီး အိၣ်တီၢ်တဂၤဒီး ဝဲအိၣ်တဂၤန့ၣ် မုၢ်ဆ့ၣ်လီၤ ဝဲလဲၤအီၤဒီးလၢဘူးဟံၣ်ဘူးဃီဒီး လဲၤကိးဝဲဒိၣ် တၢ်တဖးအီၤဒီးဝဲဒၣ်, ဒိၣ်, ပှၤတဲဝဲဒၣ်လၢညါဒီး အိၣ်ဒီဖိပှၢ်ခံဂၤဒီး ခါအိၣ်ဝဲတဂၤလီၤ တမူတအိၣ်တကိးတအိၣ် ဟဲဟးလၢနအိၣ် ဒီးဒိၣ်ဒီးဟဲဟး, ဟဲဟးယၤ တဲဝဲဟဲဟးဒီးအီၣ်မ့ၤအီထံဒီးပှၤ, တမ့ၢ်ဘၣ်ဒိၣ် တဲဝဲအီၣ်မ့ၤအီထံဝဲလဲၣ် တဲပမၤတၢ်ဝံၣ်မ့ၤတကူးယၤ ခံဂၤ, ဒီးမၤယၤဒိၣ်, ခံဂၤတကူးဒီးမၤယၤ တၢ်ပှၤလူၤဘၣ်အသူၣ်အသးယဲၢ် တၢ်ဝဲဒၣ်အိၣ်ဝဲတဂၤလီၤ, အဒိၣ်မၤဝဲတကူး အီဝဲခံဂၤန့ၣ်, ပှၤအိၣ်ဒီးပှၤတၢ်ဖံးတၢ်မၤလီၤဒီး ပှၤအီဝံၤလီၤဒီး ပှၤလဲၤလၢတၢ်ဖံးတၢ်မၤန့ၣ်, အဝဲသ့ၣ်ခိၣ်ဖုပှၢ်ဒုဒီး အီထီၣ်ဝံၤလီၤဒီး က့ၤလၢဟံၣ်တထံၣ်အဖိဒီး, အဝဲကၠီဒီးဘီနီၣ်ထီၣ်တၢ်အိၣ်အနံၣ် 70 ဘျဲၣ်လံ, ဒီးမူထီၣ်ကွံကွီကွံကွီလီၤဒီး ဘီနီၣ်ထီၣ်လီၤ ဟးတိၢ်တရီၤတၢ်ဘၣ်ဘၣ်တဘၣ်ဘၣ် လဲၤထီၣ်လၢအဖိခွါသွီၣ်ခိၣ်န့ၣ်, လဲၤတခီခီဟီၣ်ပၠးတခီခီ, ဖိခွါဧၢ, ဖိခွါဧၢ, နပအိၣ်တီၢ်ပၢ်လံဧါ, ပၢ်တဂၤအိၣ်တီၢ်ဒီးကျိၣ်ဒီးစ့ မနုၤလူကအိၣ်အီၣ်လဲၣ်ဖိခွါ, ကွၢ်နၤဒီးနတကိးဆၢပၢ်လၢၤလဲၣ်, လဲၤဟီၣ်လဲၤဟီၣ်လဲၤဟီၣ်ဒီး ကိးဆှီကိးဆှီ လဲၤဟီၣ်လၢဖိခွါပူၤန့ၣ်, ဖိခွါဧၢ, ပၢ်ကွၢ်နၤဒီးဟီၣ်ဒီးယနတသးကညီၤပၢ်လၢၤဧါ, ပၢ်ဒီး အိၣ်ဒီးကျိၣ်ဒီးစ့ဒီး ပာ်န့ၢ်လၢနဂီၢ်ဒီး ပၢ်ကွၢ်ဒီးနတကိးဆၢပၢ် နတဟဲလိာ်ဖျါသးလဲၣ်, ဟီၣ်ဘျဲဟီၣ်လီၤမုၢ်ဟါလီၤဒီးဟးက့ၤလီၤ, တဟါဟါ ယၤန့ၣ်န့ၣ်, လဲၤမၤတမ့ၢ်ကၢ်ကီဝံၤလီၤ တအီၣ်မ့ၤတအီထံ လဲၤထီၣ်လၢအဖိခွါသွီၣ်ခိၣ်န့ၣ်, ခံဟါဟါယၤန့ၣ်, အဖိခွါဒုနီၤဒုဒီး ဖဲကသံခါနီၣ်တၢ်ဘူၣ်တၢ်ဘါလီၤ ကဲထီၣ်နးသးလံဒီး, ယပၢ်ဒု ယကဘၣ်က့ၤလီၤပြဲၤကူၣ်လီၤ, ယမ့ၢ်တလဲၤပြဲၤကူၣ်ဘၣ်ဒီး ယပၢ်မ့ၢ်သံဒု တလဲၤဘၣ်ကျဲလၢအဂ့ၤအဘၣ်ဘၣ်, ယကဘၣ်က့ၤလီၤပြဲၤကူၣ်လီၤ, တၢ်အနံၤအါအသီမးလံ, တဟါဟါဒီးဟဲထီၣ်ကိးယၤ တဟါဟါဒီးဟဲထီၣ်ဟီၣ်ဟဲထီၣ်ကိးယၤ, ဒီးဒုတဟါညါဒီး ယကဘၣ်က့ၤလီၤလီၤ, ဝဲက့ၤလီၤလၢပှၤသွီၣ်ခိၣ်န့ၣ်, ဟဲလီၤလၢဖိသၣ်ဖိတဂၤ 3 နံၣ် 4 နံၣ် ဖဲတဲဒၣ်ဘၣ် လၢနီၢ်ဒုတထံၣ်ဖုပှၢ်ဟဲထီၣ်ဟီၣ်လံ, ဖိခွါဧၢ, နတကိးဆၢပၢ်လၢၤလဲၣ် ပၢ်ဟဲထီၣ်ကိးနၤ ဖိသၣ်ဒီးဟီၣ်ယံနၤ, ပၢ်ဧၢ, ပၢ်ဧၢ, ဝဲတဂၤဒီးဖိသၣ်ဟီၣ်ဆၢ, ဝဲနၢ်ဟူဖိသၣ်ဟီၣ်လီၤ ဝဲဟီၣ်ဒ့ဒိၣ်ညါ, ဝဲဆိကမိၣ်လၢအဖိခွါဒီး ဝဲလဲၤထီၣ်ဒီးဖိသၣ်ဟီၣ်လီၤ ဝဲဟီၣ်ဒိၣ်အံၤ, တၢ်အံၤဆိကမိၣ်ဝဲဒၣ်, ဒူလၢခိၣ်ဒီးယသးပှၢ်လံဒီး ယဖိခွါဒီးပှၤအိၣ်တီၢ်ယၤဒီး ယဟဲထီၣ်ဟီၣ်ဒီး ကိးဒီးယဖိခွါ, ယကနၣ်လၢဖိသၣ်တဂၤဒီးဟီၣ်ဒီးဘၣ်ဒီးနးန့ၢ်ဒီးယၤလဲၣ်, ဒီးအနီၢ်ဆံးပၠးဒီးဟီၣ်ပၠးဒီး မ့ၢ်ဘၣ်တၢ်ဒိးခးမနုၤဒ်လဲၣ်, ယကလဲၤထီၣ်ကးဒ်, ဖိသၣ်တဂၤဒီးဟီၣ်မၤကိးမၤအပၢ် တဘၢဘၢ ဝဲ လဲၤကးဖိသၣ်တဂၤန့ၣ်, မိၢ်ပျဲၢ်ဖိ, ဘၣ်နလဲၣ် နဟဲထီၣ်ဟီၣ်မးလၢပှၤသွီၣ်ခိၣ်အံၤ နဟီၣ်ကိးပသူကိးပတီၤ နကိးမးနပၢ်တဘၢဘၢ, တမ့ၢ်ဘၣ် ကၠီဖါတံၢ်ဧၢ, ယဟဲထီၣ်ဟီၣ်တၢ်ခါတမ့ၢ်တၢ်နီတမံၤဘၣ်, ယကွၢ်ဒီးမုၢ်တဘ့ၣ်န့ၣ်ကရံဒံၣ်, ယကွၢ်ဒီးလါတဘ့ၣ်န့ၣ်ကရံဒံၣ်, ယလီၢ်ကီန့ၣ် မုၢ်တဘ့ၣ်န့ၣ် ယလီၢ်ကီန့ၣ်လါတဘ့ၣ်န့ၣ် ယမ့ၢ်န့ၢ်ဘျီဒီး ယဆိကမိၣ်ယသးလၢ ယကတ့လ့ၣ်ပၢ်မး ယကထုးကိၢ်ကူယီဝဲအီၣ်တၢ် ယကဆါအီၣ်တၢ် ယကတ့ထီၣ်လ့ၣ်ဘျီဒီး ယကပာ်ကဲလ့ၣ်ပၢ် ယကထုးဆါအီၣ်တၢ်ကဒံကဒါဒီး ကကဲထီၣ်လ့ၣ်တခိၣ်မး အဝဲမုၢ်တဘ့ၣ်န့ၣ်ကရံၣ်ဒံၣ် လါတဘ့ၣ်န့ၣ်ကရံၣ်ဒံၣ်ဒီး ယကပာ်ကဲလ့ၣ်ပၢ်လီၤ ယကတ့ထီၣ်လ့ၣ်မး ပှၤ သ့ၣ်ခိၣ်ပူပှၢ် လံအီၤ ဟါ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  ဟါ ပှၤ တၢ်လၢဒူလီၢ်ခိၣ်အံၤ ပှၤပျုၢ်ဒ်သိးနၤတအိၣ်နီတဂၤဘၣ် မီၢ်ပျဲၢ်ဖိ ဒူလီၢ်ခိၣ်အံၤ ပှၤပျုၢ်ဒၣ်နၤတဂၤလီၤ. မုၢ်တဘ့ၣ်န့ၣ်အိၣ်တဘူးဒီးနၤ, လါတဘ့ၣ်န့ၣ်အိၣ်တဘူးဒီးနၤ, နလီၢ်ကီနကလဲၤမၤလ့ၣ်ပၢ်နမၤကန့ၢ်ဧါ, တၢ်လၢဒူလီၢ်ခိၣ်အံၤ ပှၤပျုၢ်ဒ်သိးနၤအံၤ ယတထံၣ်နီတဂၤဘၣ် ယသးပှၢ်ထဲထဲအံၤ, ဝဲတဲဝဲဒၣ် စီၤဖါတံၢ်ဧၢ, နစ့ပျုၢ်လၢယၤန့ၣ်, ယမ့ၢ်ကွၢ်လၢနပျုၢ်ဒုးဘၣ်ဒီးရၤန့ၢ်ယၤဒ်, နဟဲတီဟီၣ်ဒီးအဟါအါမးလံ. လီၤဒုးမီၢ်ပျဲၢ်ဝဲန့ၣ်မၤတၢ်န့ၣ်အဖျၢၣ်, ယလီၢ်ကီန့ၣ်မုၢ်ဒီးလါန့ၣ်စ့ပျုၢ်လၢယၤ, ယလီၢ်ကီန့ၣ်မုၢ်ဒီးလါန့ၣ်စ့ပျုၢ်လၢယၤ, ယမ့ၢ်ကွၢ်လၢနပျုၢ်တခီယၤ ဘၣ်ဒီးရၤနီၢ်ယၤ, ပှၤသံပှၤလီၤမၢ်ပြးပြးနဟဲဟီၣ်ကိးပှၤ, ပှၤသံပှၤလီၤမၢ်ပြးပြးနဟဲဟီၣ်ကိးပှၤ, တၢ်တဟဲက့ၤကၠိၣ်လၢနၤ နတသ့ၣ်ညါယၤ. စီၤဖါတံၢ်ဧၢ, နတဲလၢယပျုၢ်, ယလီၢ်ကီန့ၣ်မုၢ်ဒီးလါ, လါတဘ့ၣ်န့ၣ်အိၣ်ဖဲလဲၣ် ယနဲၣ်နၤဘၣ်, လါတဘ့ၣ်န့ၣ်အိၣ်ဖဲလဲၣ်န့ၣ် ယနဲၣ်နၤဘၣ်. အခါနဟဲဟီၣ်တၢ်မုၢ်ဟါဟါဒီး နဟဲဟီၣ်ကိးနဖိခွါ, တဟါဟါဒီးနဟဲဟီၣ်ကိးနဖိခွါ, ဝဲဒၣ်နထံၣ်နဖိခွါဒံးဧါ. ဘျီဒီး ဖုသ့ၣ်ခိၣ်ဖုပှၢ်ဒီး အဝဲကၠီၣ်ထံဒီး ဖိသၣ်တဂၤတဲဒၣ်ဒီး မ့ၢ်ဒၣ် ဝဲဒီးလီၢ်ကီန့ၣ်မုၢ်ဒီးလါဒီး အဝဲထံၣ်လၢမဲာ်ယဲ ယလီၢ်ကီယဖိခွါဒီး ယဟဲထီၣ်ဟီၣ်ကိးမုၢ်ဟါ ကိးမုၢ်ဟါ, ယတထံၣ်ယဖိခွါ. ဘျီဒီးအဖိခွါတဲအီၤ, စီၤပၤတံၢ်ဧၢ, တၢ်လၢယၤနဖိခွါလီၤ. ထီၣ်ဒူလၢချၢကဲဘၣ်နဖိခွါ, တၢ်ဆါနၤလံဒီးသရၣ်နတကိးန့ၢ်ယၤ. ထီၣ်ဒူလၢချၢကဲဘၣ်နဖိခွါ, တၢ်ဆါနၤလံဒီးသရၣ်နတကိးန့ၢ်ယၤ. ကိးတကဲလၢၤဘၣ်ကသံခါ, နီၣ်ထီၣ်ဘၣ်လၢယွၤ. ကိးတကဲလၢၤဘၣ်ကသံခါ, နီၣ်ထီၣ်ဘၣ်လၢယွၤ. တၢ်ဘူၣ်န့ၣ်ဒီးတဘၣ်ယၤ, န့ၢ်ဘၣ်နၤဆါသး. ယၤအံၤနဖိခွါလီၤ. အခါအံၤထီၣ်ကဲထီၣ်နၤသးလံ. မ့ၢ်ဝဲလဲၣ် မီၢ်ပျဲၢ်ဖိ, နၤယဖိခွါမ့ၢ်ဘၣ်. နမ့ၢ်တနာ်အီၤယၤဘၣ်န့ၣ် ခဲမုၢ်ဆ့ၣ်နလဲၤထီၣ်လၢကစၢ်ယွၤအအိၣ်န့ၣ်, နမ့ၢ်မိၣ်သ့ၣ်ညါသးမ့ၢ်တမ့ၢ်န့ၣ် နလဲၤထီၣ်သ့ကွၢ်လၢကစၢ်ယွၤလီၤ. အဖိခွါတဲ, နလဲၤအဖိခွါတဲအီၤ ခဲမုၢ်ဆ့ၣ်န့ၣ် နလဲၤထီၣ်သ့ကွၢ်ပၠးလၢကစၢ်ယွၤန့ၣ်, ကစၢ်ယွၤကတဲပၠးနၤ. ပှၤတဟါန့ၣ်ဒီးဖုပှၢ်ကံ သ့ၣ်ခိၣ်ဖုပှၢ်က့ၤလီၤဆိကမိၣ်ဝဲလံ. ဖိသၣ်တဂၤတဲဒီး ခဲမုၢ်ဆ့ၣ်ဒီးကလဲၤထံၣ်အီၤကစၢ်ယွၤ, တၢ်လၢကစၢ်ယွၤန့ၣ် မ့ၢ်အမဲာ်သူအမဲာ်ဝါထံၣ်အီၤနီတဘျီဘၣ် မ့ၢ်ဘၣ်တဲဒၣ်ယဲလီၤဟီလဲၣ်. တလဲၤထီၣ်တုၤလၢဖၠၣ်နီတဘျီ, ကစၢ်ယွၤဒီးမ့ၢ်လဲၤထီၣ်ဒီး မ့ၢ်ကဘၣ်တဲဒီးတၢ်ယဲလဲၣ်. ပှၤမုၢ်ဆ့ၣ်ထီၣ်ဂဲၤထီၣ်အီၣ်လၢထံ ထိးလီၤလိၤဒီးကၠးပျူၤဒီးကၠးပၠး, ကူထီၣ်ကၤထီၣ်လၢအဂ့ၤလၢအဝါလီၤဒီး ကၠီၤထီၣ်ဒီးဆိဖိမနုၤဖိဒီး လဲၤထီၣ်ဝဲလၢကစၢ်ယွၤန့ၣ် ပှၤကစၢ်ယွၤကွၢ်လီၤဒီး တထ့ဖုပှၢ်အါဒံးနၢ်ပိၢ်ပကၢ်ဒီး အတၢ်ဘူၣ်တုၤအီၤလံ. ကစၢ်ကိးတကးကံ, တ့ဘၣ်, ကစၢ်တဲမ့ၢ်တ့ဘၣ်ဘၣ်, ဘၣ်ကမ့ၢ်ကွၢ်န့ၣ် ဘၣ်ကိးဆၢဖယါဖယါ, ကစၢ်ကစၢ်, တဲဝဲဒၣ်, ခဲခါအံၤန့ၣ် ယလဲၤမၤလၢပှၤသွၣ်ခိၣ်န့ၣ်, ယထံၣ်လၢဖိသၣ်တဂၤ, အတဲလီၤသးလၢကစၢ်ပျဲၢ်ဖိခွါန့ၣ် မ့ၢ်အမ့ၢ်ဧါန့ၣ် မ့ၢ်သံကွၢ်ပၠးလၢကစၢ်မး. ကစၢ်ယွၤတဲအီၤ နမ့ၢ်မိၣ်သ့ၣ်ညါဒီး ကနဲၣ်ပၠးနၤယါ, ဝဲဖံးလီၤဒၣ် တၢ်လၢနၢ်ပံၤဆီၣ်ထၣ်န့ၣ် အဝဲဖံးလီၤဒၣ်နးတမံနးသးဟဲလီၤဒ်အီၤန့ၣ်, အဖိခွါန့ၣ်ပာ်ဒ်အီၤလၢနးတမံနးသးကျါ, ထံၣ်ဝဲအဖိခွါဟဲလီၤဘျီဒီး နာ်အီၣ်ဝဲ, အဝဲစိာ်ထီၣ်ကစၢ်ယွၤဘျီဒီး တဲဝဲဒၣ်ကစၢ်ဧၢ, ကစၢ်ပျဲၢ်ဒီး ခါခါဒီး ကဒိးတန့ၢ်ဒီး ကမၤဘူၣ်မၤဘါလီၤမး, ကစၢ်ပျဲၢ်ဒီးကျိၣ်အါစ့အါ ခဲခါအံၤ ကယဲၢ်လၢ လိၣ်ဘၣ်လီၢ်ကီန့ၣ်ဒီး ကမၤဘူၣ်မၤဘါ, ဝဲဒၣ်လၢကစၢ်ယွၤအိၣ်လီၤ. ဟ့ၣ်လီၤသးလၢ တၢ်ဘူၣ်တၢ်ဘါကျါလီၤ. အၢၣ်လီၤသးအီလီၤသးဘျီဒီး အဝဲအိၣ်ဝဲဒၣ်ဖဲ တၢ်အိၣ်တဂၤဒီး အိၣ်ဝဲဖဲကစၢ်ယွၤဖၠၣ် ကယဲၢ်လၢကျိၣ်ဖိစ့ဝဲဒီး မၤလၢတၢ်ဘူၣ်ကျါတၢ်ဘါကျါ, အိၣ်ဝဲဒၣ်ဒီး နံၣ်နံၣ်ကၠီၤလါလါကၠီၤတအါနံၣ်တအါလါလီၤဒီး အဝဲသ့ၣ်ခိၣ်ပူပှၢ် မၤတၢ် အဝဲ မၤတၢ်ကူၣ်သံန့ၣ် အဝဲသံ အါဒ့နၢ်ပိၢ်ပကၣ် တဲသ့ၣ်ခိၣ်ပူပှၢ် သံဘျီဒီး အဝဲက့ၤထီၣ်လၢနးကီၢ်, က့ၤထီၣ်လၢနးကီၢ်ဒုဒီး အဖိခွါဒုထီၣ်ဆိလၢညါ, တၢ်လၢနးန့ၣ် တဲအသးဘိထီမး, ပှၤအိၣ်ဒၣ်လၢန့ၣ် ပအိၣ်ဒၣ်ဖဲအနံၣ်လၢ 50 60 မး လၢန့ၣ်အနံၣ်တသီလီၤ. တၢ်န့ၣ်က့ၤထီၣ်ဒၣ်အဖိခွါန့ၣ် က့ၤထီၣ်လၢအပၢ်မဲာ်ညါတသီ, အပၢ်ဒုဒီး အဝဲက့ၤထီၣ်လၢအဖိခွါလီၢ်ခံတသီ က့ၤထံၣ်အီၤဒီးအဖိခွါလီၤဒီး အဖိခွါန့ၣ်ပှၤန့ၣ်ဒီးအပၢ်တသီ, အပၢ်ဒုဒီး ဘီန့ၣ်ဒီးအဖိတသီ, တၢ်လၢပျၢၤဒီး တဟါညါဒီး အဝဲကတၢၢ်ဖဲအံၤလီၤ. အဝဲဖိလံၤသ့ၣ်ဒီး အိၣ်လၢယံၤအိၣ်လၢဘူး, နၢ်ဟူဘၣ်တၢ်လၢပျၢၤတဟါညါဒီး ဆိကမိၣ်အီၣ်နီၤပဲာ်ဖး မ့ၢ်လၢအဂ့ၤဒီးမၤထွဲ, လၢတဂ့ၤဘၣ်ဒီးတဂ့ၤ, တၢ်ဘျုးတၢ်အိၣ်ဆူၣ်ချ့ကိးဂၤဒဲး, မၤန့ၢ်အီၣ်ကဲလၢထီၣ်ပှဲၤထီၣ် ကိးဂၤဒဲး.